နံၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, ခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ်လါယူၤ 23 သီ 2020, ဒီးမ့ၢ်ဝဲဒၣ် Tuesday မုၢ်ခံနံၤန့ၣ်လီၤ. ဒီးတၢ်ကစီၣ်လၢတနံၤညါအံၤန့ၣ် ယကတဲပျၢ်သုဘၣ်ဃးဝဲဒၣ်ဒီး second stimulus check မ့တမ့ၢ် စ့မၤစၢၤခံဘျီတဘျီအဂ့ၢ်လၢတၢ်ကိးဝဲဒၣ်လၢ HERO Act အဂ့ၢ်အကျိၤတစဲးန့ၣ်လီၤ. ဒီးဘၣ်ဃးဝဲဒၣ်လၢစ့မၤစၢၤခံဘျီတဘျီအဂ့ၢ်လၢအမ့ၢ်ဝဲဒၣ် second stimulus check မ့တမ့ၢ်ဒီး HERO Act အ bill တခါအံၤန့ၣ်နီၤ, လၢအပူၤကွံာ်တလါအပူၤန့ၣ်နီၤ အဖျိဝဲဒၣ်လၢ ဘျီဒိၣ်လၢ်ခီဝံၤလံနီၤ, ပှၤဟ့ၣ်တၢ်ဖးဒီးဖျိလံ ဘၣ်ဆၣ်ဒီးနီၤ ကဘၣ်လဲၤခီဖျိဒံးဝဲဒၣ် ဘျီဒိၣ်ထးခီလၢအမ့ၢ် Senate န့ၣ်လီၤ. ဘၣ်ဆၣ်ဒီးနီၤ အပူၤကွံာ်တနံၤန့ၣ်နီၤ Kevin Hassett လၢအမ့ၢ်ဝဲဒၣ် ဟံၣ်ဝါမုၢ်ကျိၤဝဲၤကွာ် ပှၤဟ့ၣ်ကူၣ်တၢ်တဲဝဲဒၣ်နီၤ ကီၢ်ခိၣ် Donald Trump တဲဝဲဒၣ် အဝဲအပဒိၣ်ကဃ့ဝဲဒၣ် တၢ်မၤစၢၤခံဘျီတဘျီအဂ့ၢ်အကျိၤဝဲအံၤန့ၣ်လီၤ. ဒီးကဃ့အါထီၣ်ဝဲဒၣ်စ့လၢတၢ်မၤစၢၤခံဘျီတဘျီအဂီၢ်, ဒ်န့ၣ်အသိးနီၤ အဝဲန့ၣ် Treasury Secretary နီၤ ပှၤပၢၤစ့မ့ၢ်ဂ့ၤ ပှၤပၢၤထံကီၢ်တၢ်ထူးတၢ် အဝဲန့ၣ် နဲၣ်ရွဲၣ်မူဒါခိၣ်လၢအမ့ၢ်ဝဲဒၣ်နီၤ Steve Mnuchin တဲစ့ၢ်ကီးဝဲဒၣ်လၢနီၤ ဘၣ်ဃးဝဲဒၣ်လၢတၢ်မၤစၢၤခံဘျီတဘျီအံၤန့ၣ်နီၤ ပဒိၣ်တဖၣ်ပာ်ဝဲဒၣ်လၢအမ့ၢ်တၢ်ရ့ဒိၣ်တခါန့ၣ်လီၤ. ဒီးဘၣ်ဃးဝဲဒၣ်လၢတၢ်မၤစၢၤခံဘျီတဘျီန့ၣ်နီၤ ပကဒိးန့ၢ်ဘၣ်စ့ဆံးအါလဲၣ်, မ့ၢ်ပကဒိးန့ၢ်ဘၣ်ဒ်သိးတၢ်မၤစၢၤတၢတဘျီဧါနီၤ တၢ်လီၤဆီတဖၣ်ကအိၣ်ဒ်လဲၣ်မ့ၢ်နီၤ. ဒီးဘၣ်ဃးဝဲဒၣ်လၢတၢ်မၤစၢၤတၢတဘျီဟါကၢၤန့ၣ်နီၤ ပှၤကွၢ်ဝဲဒၣ်လၢတၢ်ဟဲနုာ်အဖီခိၣ်မ့ၢ်နီၤ. ဒ်န့ၣ်အသိးလီၤနီၤ တၢ်မၤစၢၤခံဘျီတဘျီအံၤစ့ၢ်ကီး ပှၤကကွၢ်ဝဲဒၣ်လၢတၢ်ဟဲနုာ်အဖီခိၣ်လၢ nuclear အပူၤနီၤ. ဘၣ်ဆၣ်ဒီးနီၤ လၢအဝဲန့ၣ်တၢ်မၤစၢၤတၢတဘျီန့ၣ် ပှၤနီတဂၤန့ၣ် ဒိးန့ၢ်ဘၣ်ဝဲဒၣ်တမၢခံပီၢ်, ဒီးပှၤဖိသၣ်န့ၣ်ဒိးန့ၢ်ဘၣ်ဝဲဒၣ်တဂၤန့ၣ်ယဲၢ်ပီၢ်မ့ၢ်နီၤ dependent ဒီးပှၤတနီၤနီၤလၢအတဒိးန့ၢ်ဘၣ်လီၤဆီဒၣ်တၢ် ပှၤလၢအသးနံၣ်ပှဲၤဒီး 17 နံၣ်ဆၢအဖီခိၣ်တဖၣ် ဒီးပှၤထီၣ် college ကၠိတဖၣ်လၢအတဒိးန့ၢ်ဘၣ်န့ၣ် အိၣ်အါမးအဃိသတးန့ၣ်နီၤ ကဲထီၣ်ဝဲဒၣ်လၢ တၢ်တဲအါထီၣ်ဝဲဒၣ်လၢအဝဲန့ၣ် ပဒိၣ်အဖီခိၣ်အဃိသတးန့ၣ်နီၤ တဘျီညါအံၤန့ၣ် ပဒိၣ်ကမၤဂ့ၤထီၣ်က့ၤဝဲဒၣ် တၢ်ဟ့ၣ်လီၤတၢ်မၤစၢၤတခါအံၤနီၤ. ဒီးဒ်တဲတ့ၢ်အသိး မ့ၢ်ဘၣ်ဃးလၢတၢ်ဟဲနုာ်န့ၣ်နီၤ ပှၤလၢအကဲဝဲဒၣ် single နီၤ နီတဂၤလၢအကျဲ tax တဂၤလီၤ. အတၢ်ဟဲနုာ်မ့မ့ၢ်ဝဲဒၣ် 75,000 ထဲန့ၣ်န့ၣ်နီၤ ကဒိးန့ၢ်ဘၣ်ဝဲဒၣ် စ့မၤစၢၤန့ၣ် တမၢခံပီၢ်ပှဲၤပှဲၤ, ဒီးပှၤလၢအဒိးသန့ၤဒီးအီၣ်မ့ၤအိၣ်နီၤ အဒံၣ်အဖိတဖၣ်မ့ၢ်အိၣ်န့ၣ်နီၤ ကဒိးန့ၢ်ဘၣ်ဝဲဒၣ်တဂၤန့ၣ် တမၢခံပီၢ် ဒီးကဟ့ၣ်တုၤဝဲဒၣ်ဖိသၣ်တုၤဝဲဒၣ်လၢသၢဂၤန့ၣ်လီၤ. ဒ်န့ၣ်အသိးနီၤ မ့မ့ၢ်ဝဲဒၣ်လၢနီၢ်ဒီမါဝၤနီၤ ခံဂၤကျဲ tax တပူၤဃီမ့ၢ်နီၤ joint filing န့ၣ်နီၤ အတၢ်ဟဲနုာ်မ့မ့ၢ်ဝဲဒၣ် 150,000 ဒီးစုအဖီလာ်န့ၣ်နီၤ အဝဲသ့ၣ်ကဒိးန့ၢ်ဘၣ်ဝဲဒၣ်တၢ်မၤစၢၤစ့ၢ်ကီးန့ၣ်လီၤ. ဒီးခဲခဲအံၤတဘျီန့ၣ်နီၤ ပှၤလၢအဝဲန့ၣ် အကျဲဝဲဒၣ် tax ဒီး ဒီမါဝၤခံဂၤ ဒီးအတၢ်ဟဲနုာ်အိၣ်ဝဲဒၣ် 150,000 စုအဖီလာ်တဖၣ် ကဒိးန့ၢ်ဘၣ်ဝဲဒၣ် အါဒိၣ်န့ၢ်ဒ်လၢအပူၤကွံာ်တဘျီ, အပူၤကွံာ်တဘျီန့ၣ်နီၤ နီၢ်ဒီမါဝၤခံဂၤ ဒီးအပူၤကွံာ်တဘျီန့ၣ် နီၢ်ဒီမါဝၤခံဂၤလၢအကျဲ tax တပူၤဃီန့ၣ်နီၤ ဒိးန့ၢ်ဘၣ်ဒၣ်အါကတၢၢ်န့ၣ်နီၤ 48,000 ပီၢ်လီၤနီၤ. ဘၣ်ဆၣ်ဒီးနီၤ မ့မ့ၢ်ဝဲဒၣ်လၢ HERO Act နီၤ တၢ်မၤစၢၤခံဘျီတဘျီဝဲအံၤန့ၣ်နီၤ ဟံၣ်ဖိဃီဖိတဒူၣ်ဒူၣ်န့ၣ်နီၤ ကဒိးန့ၢ်ဘၣ်ဝဲဒၣ်ထီၣ်ဘးတုၤလၢ 60,000 နီၤ. ဟံၣ်ဖိဃီဖိတဒူၣ်တဒူၣ်န့ၣ် အစှၤကတၢၢ်န့ၣ် ကဒိးန့ၢ်ဘၣ်ဝဲဒၣ် 60,000 နီၤ. ဒ်န့ၣ်အသိး မ့မ့ၢ်ဝဲဒၣ်နီၢ်ဒီမါဝၤခံဂၤန့ၣ် ကဒိးန့ၢ်ဘၣ်ဝဲဒၣ်နီၤ 34,000 ပီၢ်မ့ၢ်နီၤ. စံးတၢ်န့ၣ်နီၤ နီၢ်ဒီမါဝၤခံဂၤလၢအပူၤကွံာ်န့ၣ်နီၤ နတၢ်ဟဲနုာ်မ့ၢ်စှၤန့ၢ်ဝဲဒၣ် 150,000 န့ၣ် နဒိးန့ၢ်ဘၣ်ဝဲဒၣ် 24,000 ပီၢ်မ့ၢ်ဧါ. ခဲခဲအံၤတဘျီန့ၣ်နီၤ လၢတၢ်မၤစၢၤခံဘျီတဘျီဝဲအံၤန့ၣ်နီၤ နီၢ်ဒီမါဝၤခံဂၤန့ၣ်နီၤ ကဒိးန့ၢ်ဘၣ်ဝဲဒၣ် 34,000 ပီၢ်, ဒီးဖိသၣ်တဖၣ်ကဒိးန့ၢ်ဘၣ်ဝဲဒၣ်တဂၤန့ၣ်နီၤ တမၢ sorry တဂၤန့ၣ် တမၢခံပီၢ်နီၤ. ဒီးကဟ့ၣ်အါတုၤဝဲဒၣ်လၢဖိသၢဂၤမ့ၢ်နီၤ. စံးတၢ်န့ၣ် နမ့ၢ်အိၣ်ဟံၣ်ဖိဃီဖိတဒူၣ်အီၤန့ၣ်န့ၣ် နဖိမ့ၢ်အါန့ၢ်ဒ်သၢဂၤလွံၢ်ဂၤသ့နီၤ စ့အါကတၢၢ်လၢနကဒိးန့ၢ်ဘၣ်န့ၣ် ကမ့ၢ်ဝဲဒၣ် 60,000 န့ၣ်လီၤ. ဒီးကဟ့ၣ်ဃုာ်စ့ၢ်ကီးဝဲဒၣ်ပှၤလၢအသးနံၣ်ပှဲၤထီၣ် 17 နံၣ် လၢအပူၤကွံာ်န့ၣ် တဟ့ၣ်ဝဲဘၣ်. ဘၣ်မနုၤဃိလဲၣ် တၢ်လၢပှၤသးနံၣ်ပှဲၤထီၣ် 17 နံၣ်န့ၣ်နီၤ လၢ tax credit အကျါန့ၣ် အဝဲသ့ၣ်တန့ၢ်ဝဲဒၣ် tax ဘၣ် credit ဘၣ်အဃိသတးန့ၣ်နီၤ တၢ်တဟ့ၣ်အီၤဘၣ်လၢအပူၤကွံာ်ဒီးကဲထီၣ်ဝဲဒၣ်တၢ်တဲအါအဃိသတးန့ၣ်နီၤ ခဲအံၤန့ၣ်နီၤ တၢ်ကဟ့ၣ်ဃုာ်ဝဲဒၣ်ပှၤလၢအသးနံၣ်ပှဲၤထီၣ် 17 နံၣ်တဖၣ်မ့ၢ်ဂ့ၤ, ဒီးပှၤလၢအထီၣ် college ကၠိလၢအမိၢ်ပၢ်ကျဲဒ်အီၤ tax တဖၣ်မ့ၢ်ဂ့ၤ ကဒိးန့ၢ်ဘၣ်ဝဲဒၣ်စ့စ့ၢ်ကီးန့ၣ်လီၤ. ဒီးဘၣ်ဃးလၢ immigrant တဖၣ်မ့ၢ်နီၤ ပှၤလၢအကဲဝဲဒၣ်ကီၢ်အမဲရကၤပူၤန့ၣ်နီၤ ပှၤဟဲနုာ်လၢထံကီၢ်ပူၤန့ၣ် အိၣ်ဝဲဒၣ်အကလုာ်ကလုာ်လီၤ. တနီၤနီၤန့ၣ်နီၤ တအိၣ်ဒီး green card ဘၣ်, ဘၣ်ဆၣ်ဒီးအိၣ်ဒီးအဝဲန့ၣ် work permit လၢကဖံးတၢ်မၤတၢ် ဒ်န့ၣ်တဖၣ်န့ၣ် အိၣ်အါမးနီၤ. အဃိသတးန့ၣ် လၢအပူၤကွံာ်ဟီဒ်န့ၣ်နီၤ စ့မၤစၢၤတၢတဘျီန့ၣ် ပှၤတဒူၣ်န့ၣ်နီၤ တဒိးန့ၢ်ဘၣ်စ့ဘၣ်, ဒီးပှၤတဒူၣ်န့ၣ် အဟ့ၣ် tax က့ၤ ဘၣ်ဆၣ်ဒီးတဒိးန့ၢ်ဘၣ်တၢ်မၤစၢၤအဃိနီၤ ကဲထီၣ်ဝဲဒၣ်တၢ်တဲအါနီၤ. ဒ်န့ၣ်အသိးနီၤ ပှၤလၢ ဒ်သိး အဖိ အဝၤန့ၣ်ကဲဝဲဒၣ် citizen ဒီးနီၢ်ကစၢ်မ့ၢ်တကဲဝဲဒၣ် citizen ဒံးဘၣ်, ဒီးမ့ၢ်တအိၣ်ဒီး green card ဒံးဘၣ်န့ၣ်နီၤ ပှၤသ့ၣ်တဖၣ်န့ၣ်စ့ၢ်ကီးလၢအပူၤကွံာ်န့ၣ် တၢ်တဟ့ၣ်အီၤဘၣ်. ဘၣ်ဆၣ်ဒီးနီၤ အဝဲန့ၣ် ပဒိၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်လိာ်ကွီၢ်ဘၣ်ဃးလၢတၢ်ဂ့ၢ်တခါန့ၣ်အဃိန့ၣ်နီၤ ခဲအံၤတဘျီန့ၣ်နီၤ မ့မ့ၢ်ဝဲဒၣ် immigrant မ့ၢ်နီၤ အဒိပှၤတဂၤလၢဟဲအိၣ်လၢအမဲရကၤပူၤ ဒီးအဖိအမါတဖၣ်လၢအတကဲထီၣ်ဒ် citizen ဘၣ် တန့ၢ်ဒ် green card တဖၣ်မ့ၢ်ဂ့ၤန့ၣ်နီၤ ကဒိးန့ၢ်ဘၣ်ဝဲဒၣ် စ့မၤစၢၤခံဘျီတဘျီဝဲအံၤနီၤ. ဒ်န့ၣ်အသိးနီၤ ပှၤလၢအတကဲဝဲဒၣ် အတအိၣ်ဒီး green card တဖၣ်နီၤ လၢအပူၤကွံာ်န့ၣ် ပှၤဟ့ၣ်ဒၣ်ထဲလီၤလၢပှၤလၢအအိၣ်ဒီး social security နီၣ်ဂံၢ်ဒီး green card မ့ၢ်နီၤ. ဘၣ်ဆၣ်ဒီးခဲခဲအံၤန့ၣ်နီၤ တကွၢ်ဝဲလၢ social security နီၣ်ဂံၢ်အဖီခိၣ်ဘၣ် ကကွၢ်ဝဲဒၣ်ပှၤလၢအ claim tax မ့ၢ်နီၤ. အဃိသတးန့ၣ်နီၤ န claim tax န့ၣ် အနီၣ်ဂံၢ်အိၣ်မ့ၢ်နီၤ နီၣ်ဂံၢ်လွံၢ်ဖျၢၣ်အဃုဖျၢၣ်တခါန့ၣ် လၢနဘၣ်ထၢနုာ်လီၤ နမ့ၢ်လဲၤမၤပှဲၤဝဲဒၣ်လၢ online န့ၣ် ဒီးအဝဲသ့ၣ်တဖၣ်န့ၣ်နီၤ ကဃ့ထီၣ်ဝဲဒၣ်နီၣ်ဂံၢ်တခါန့ၣ်နီၤ တမ့ၢ်လၢပှၤကိးဂၤဒဲးဘၣ်ဟ့ၣ်ထီၣ်ဘၣ်နီၤ ဆဲးန့ၣ်ကဟဲဒၣ် direct ဒ်သိးအပူၤကွံာ်လီၤနီၤ. နာ်က့နီၤ ဒ်သိးပှၤလၢအမ့ၢ်တဒိးန့ၢ်ဘၣ်ဘၣ်ဖုးဒီး မ့မ့ၢ်ပှၤလၢအ claim tax န့ၣ်နီၤ အဝဲသ့ၣ်တဖၣ်န့ၣ်နီၤ မ့ၢ်မၤပှဲၤဝဲဒၣ်တၢ်ဂ့ၢ်တၢ်ကျိၤဒီးကဒိးန့ၢ်ဘၣ်ဝဲန့ၣ်လီၤ. အဝဲန့ၣ်ဘၣ်ဃးဝဲဒၣ်လၢ second stimulus check နီၤ စ့မၤစၢၤခံဘျီတဘျီအဂ့ၢ် ဒီး ဘၣ်ဃးဝဲဒၣ်လၢတၢ်မၤစၢၤခံဘျီတဘျီန့ၣ်နီၤ Democratic Senator လၢအမ့ၢ်ဝဲဒၣ် Kamala Harris နီၤ လၢအကဲဝဲဒၣ် California အဝဲန့ၣ်အခၢၣ်စးနီၤ ဒ်န့ၣ်အသိး Ed Markey လၢ Massachusetts ဒီး Bernie Sanders လၢ Vermont စ့ၢ်ကီး အဝဲသ့ၣ်ဂံၢ်ဘါဝဲဒၣ်လၢနီၤ တဲဝဲဒၣ်လၢနီၤ ပဒိၣ်န့ၣ်နီၤ ကြၢးဟ့ၣ်ဝဲဒၣ် အဝဲန့ၣ် ပှၤထံဖိကီၢ်ဖိအစ့န့ၣ်နီၤ တလါန့ၣ်နီၤ 2 မၢမ့ၢ်နီၤ. ဘၣ်မနုၤဃိလဲၣ် တဲဝဲဒၣ်လၢ တၢ်တမၢခံပီၢ်န့ၣ်နီၤ နအီၣ်တသ့ဘၣ်မ့ၢ်နီၤ တဲဝဲဒၣ်နအီၣ်တသ့ဘၣ်အဃိသတးန့ၣ် မ့မ့ၢ်အဝဲသ့ၣ်ဟီဒ်န့ၣ် အဝဲသ့ၣ်ကျဲးစၢးကတိၤန့ၢ်ခဲဝဲဒၣ်လၢ ပှၤထံဖိကီၢ်ဖိအဂီၢ်လၢဒ်သိးနီၤ ပှၤထံဖိကီၢ်ဖိကဒိးန့ၢ်ဘၣ်ဝဲဒၣ်စ့န့ၣ် တလါ 2 မၢမ့ၢ်နီၤ လၢအဝဲန့ၣ် ကအါဒိၣ်န့ၢ်ဒံးဝဲဒၣ် စ့တၢ်မၤစၢၤခံဘျီတဘျီဒီး န့ၢ်ဘၣ်လီၤတမၢခံပီၢ် အခၢၣ်စးအဝဲသ့ၣ်ကတိၤန့ၢ်ခဲဝဲဒၣ်လၢနီၤ ပဒိၣ်ကြၢးဟ့ၣ်ဝဲဒၣ်ပှၤထံဖိကီၢ်ဖိန့ၣ် တလါန့ၣ် 2 မၢ 2 မၢမ့ၢ်နီၤ. အဃိသတးန့ၣ်နီၤ ခဲခဲအံၤဒ်န့ၣ် ကတၢ်အိၣ်သးအီၤဒ်န့ၣ် ဘၣ်ဃးဝဲဒၣ်လၢတၢ်မၤစၢၤခံဘျီတဘျီဒ်န့ၣ်နီၤ အိၣ်ဒၣ်လံလီၤလၢပအိၣ်ခိးပတီၢ်ဒံးလီၤနီၤ. အဝဲန့ၣ် Senate နီၤ ဘျီၣ်ဒိၣ်ထးခီန့ၣ်နီၤ ကတၢၣ်ပီၣ်သကိးဝဲဒၣ်စ့မၤစၢၤခံဘျီတဘျီအဂ့ၢ်လၢ HERO Act Bill တခါအံၤန့ၣ်လၢ အဝဲန့ၣ် July 4 နီၤ တၢ်သဘျ့မုၢ်နံၤဝံၤအလီၢ်ခံမ့ၢ်နီၤ. အဃိသတးန့ၣ်နီၤ ခဲခဲအံၤဒ် ပကဒိးန့ၢ်ဘၣ်တၢ်ကစီၣ်အါမး ပကနၢ်ဟူဘၣ်ပှၤတဲလၢလၢန့ၣ် ကဒိးန့ၢ်ဘၣ်ဒ်အံၤဒ်အံၤ ဘၣ်ဆၣ်ဒီးသုဘၣ်သ့ၣ်ညါဝဲဒၣ်နီၤ အဝဲန့ၣ်တၢ်တမံၤန့ၣ်နီၤ ဘၣ်ဃးဝဲဒၣ်လၢစ့မၤစၢၤခံဘျီတဘျီန့ၣ် ပဒိၣ်ကအိၣ်ဖှိၣ်ဝဲဒၣ်လၢ July 4 စုအမဲာ်ညါနီၤ စုအမဲာ်ညါစံးတၢ်န့ၣ် တမ့ၢ်ဝဲဒၣ် July 5 သီဘၣ် ဖဲလဲၣ်သီလဲၣ် တသ့ၣ်ညါလီၤတံၢ်ဘၣ် နာ်က့အဘူးကတၢၢ်မ့ၢ်နီၤ July 4 စုအမဲာ်ညါ ဘျီဒ်န့ၣ် ခံမံၤတမံၤန့ၣ်နီၤ စ့မၤစၢၤဝဲအံၤန့ၣ်နီၤ ပဒိၣ်အါဂၤအသးဆူၣ်ဝဲဒၣ်နီၤ ဆီၣ်ထွဲဝဲဒၣ်လၢ ထံဖိကီၢ်ဖိကြၢးဒိးန့ၢ်ဘၣ်စ့မၤစၢၤအဃိသတးန့ၣ်နီၤ 80 မျးကယၤန့ၣ် အလါလီၤလၢပကဒိးန့ၢ်ဘၣ်စ့နီၤ အိၣ်ဒၣ်လီၤလၢအဝဲသ့ၣ် တၢ်ထံၣ်ကဘၣ်လီၤပလိာ်ဒီးကဘၣ်ဟ့ၣ်ဝဲဒၣ်တၢ်ဖးလၢကဖျိမ့ၢ်နီၤ တၢ်ထံၣ်မ့ၢ်တလီၤပလိာ်အီၤန့ၣ် ဘၣ်သ့ၣ်သ့ၣ် တၢ်တဲအါလိာ်သးဖဲန့ၣ် ကတံာ်တာ်ဒ်နီၤ တစဲးဖိနီၤ ဒီးသၢမံၤတမံၤအံၤန့ၣ် သုဘၣ်သ့ၣ်ညါဝဲဒၣ်နီၤ အဝဲသ့ၣ်ကကွၢ်ဝဲဒၣ်နတၢ်ဟဲနုာ်ဒ်န claim tax အသိးလီၤ. ဘၣ်ဆၣ်ဒီးတဘျီညါအံၤစ့န့ၣ် ကအါထီၣ်လၢအပူၤကွံာ်န့ၣ်နီၤ ပှၤနီတဂၤလၢအတၢ်ဟဲနုာ်အါန့ၢ်ဒ် အတၢ်ဟဲနုာ် စှၤန့ၢ်ဒံးဝဲဒၣ် 750 မၢန့ၣ်နီၤ ဒိးန့ၢ်ဘၣ်ဝဲဒၣ် တဂၤန့ၣ်တမၢခံပီၢ်နီၤ. ဒ်န့ၣ်အသိးတဘျီညါအံၤစ့ၢ်ကီးဒ်န့ၣ်လီၤ ပှၤလၢအနီတဂၤ အ claim tax တဂၤလီၤမ့ၢ်နီၤ ဒီးအတၢ်ဟဲနုာ်န့ၣ် စှၤန့ၢ်ဒံး 750 မၢန့ၣ် ကဒိးန့ၢ်ဘၣ်ဝဲဒၣ် တမၢခံပီၢ် ဒီးအဖိသ့ၣ်တဖၣ်န့ၣ် ကဒိးန့ၢ်ဘၣ်တဂၤတမၢခံပီၢ်ထီၣ်ဘးလၢအဖိသၢဂၤမ့ၢ်နီၤ. နဖိမ့ၢ်အိၣ်လွံၢ်ဂၤဒ်န့ၣ် ဘၣ်သ့ၣ်သ့ၣ်ကဒိးန့ၢ်ဘၣ်တုၤလီၤသၢဂၤလီၤ. ဘၣ်ဆၣ်ဒီးဟံၣ်ဖိဃီဖိတဒူၣ်တဒူၣ်န့ၣ် ကဟ့ၣ်ဝဲဒၣ်ထီၣ်ဘးလၢစ့ 6 မၢအဃိသတးန့ၣ်နီၤ ဒီးဒ်န့ၣ်အသိးလီၤနီၤ နမ့မ့ၢ်ဝဲဒၣ်နီၢ်ဒီမါဝၤ claim tax တပူၤဃီန့ၣ်နီၤ အဝဲန့ၣ်နတၢ်ဟဲနုာ်မ့ၢ်ထီၣ်ဘးဝဲဒၣ်လၢ 150,000 ဒီးစုအဖီလာ်န့ၣ် အဝဲသ့ၣ်ကဟ့ၣ်ဝဲဒၣ်နၤစ့န့ၣ်နီၤ 4 မၢဃိးပီၢ်ဒီးဖိတဂၤန့ၣ် တမၢခံပီၢ်ဒီးကဟ့ၣ်ဝဲဒၣ်ထီၣ်ဘးတုၤလၢဖိသၢဂၤန့ၣ်လီၤ. အဃိသတးန့ၣ် ဟံၣ်ဖိဃီဖိတဒူၣ်တဒူၣ်န့ၣ် အါကတၢၢ်စ့လၢသုကန့ၢ်ဘၣ်ခံဝီတဝီန့ၣ် ကမ့ၢ်ဝဲဒၣ် 6 မၢမ့ၢ်နီၤ. အဃိသတးန့ၣ် ခဲအံၤအီၤဒ်န့ၣ် ပကဘၣ်အိၣ်ခိးကွၢ်လၢ်ဒံးဝဲဒၣ်တုၤဝဲဒၣ်လၢ ဘျီၣ်ဒိၣ်ထးခီဟဲက့ၤအိၣ်ဖှိၣ် ဒီးအဝဲသ့ၣ်ဟ့ၣ်တၢ်ဖးမ့ၢ်ဝံၤမးန့ၣ် ပကသ့ၣ်ညါလီၤတံၢ်ဘၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးနီၤ တၢ်ဖးဝဲအံၤန့ၣ်နီၤ ဘၣ်ဃးဝဲဒၣ်လၢ Hero Air Bill ဝဲအံၤမ့ၢ်ဖျိန့ၣ်နီၤ ပကဒိးန့ၢ်ဘၣ်စ့န့ၣ်နီၤ ကမ့ၢ်ဝဲဒၣ်လၢအဘူးထီၣ်လၢ အဝဲန့ၣ် summer နီၤ တၢ်ကူၣ်ခါဘူးကလၢာ်ဖဲန့ၣ်ဘၣ်သ့ၣ်သ့ၣ် ပကဒိးန့ၢ်ဘၣ်စ့မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်ဒီးတၢ်မၤစၢၤခံဘျီတဘျီအဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်န့ၣ်လီၤ. သုမ့ၢ်တ subscribe ဘၣ်ဒံးဒီး subscribe လၢ video ဖီလာ်ဝဲအံၤ ဟ့ၣ်ယၤ thumbs up ဒီးကွဲးလီၤဝဲဒၣ်သုတၢ်ထံၣ်လၢ comment အပူၤန့ၣ်တက့ၢ်. တၢ်ဘျုးဒိၣ်မး.